အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုးပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Stories သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု tourist လၢအလဲၤဟးဝဲဒၣ်လၢကီၢ်ကၠီၣ်တဲၣ်ဒီးဘၣ်တၢ်မၤသံဝဲဒၣ်အီၤအဂ့ၢ်သ့ၣ်တဖၣ်န့ၣ်လီၤ. ဒီးကီၢ်ကၠီၣ်တဲၣ်လၢပကိးဝဲဒၣ်လၢယိၤကီၢ်ဝဲအံၤန့ၣ် ပဝဲပှၤကညီသ့ၣ်တဖၣ်န့ၣ် အါတက့ၢ်ပအိၣ်ဝဲဒၣ်ဒီးတၢ်ဘၣ်ထွဲဒီးထံကီၢ်ဝဲအံၤလီၤ. ခီဖျိပအိၣ်ဟဲလၢဒဲကဝီၤပူၤမ့ၢ်ဂ့ၤ, ခီဖျိပအိၣ်တ့ၢ်ဝဲဒၣ်ဒီးဘူးတံၢ်ဆွေမျိုးလၢ ထံဆၢကီၢ်စဲၣ်မ့ၢ်ဂ့ၤဒီး ပက့ၤလီၤဟးဝဲဒၣ်လၢထံကီၢ်ဝဲအံၤတလီၢ်လီၢ်လီၤ. ဒီးတၢ်လၢကီၢ်ကၠီၣ်တဲၣ်ဝဲအံၤန့ၣ် အမံၤဒိၣ်သၣ်ဒိၣ်ဝဲဒၣ်လၢအမ့ၢ်ဝဲဒၣ် tourist destination ထံကီၢ်လၢ ပှၤလဲၤဟးကသုၣ်ကသီဝဲဒၣ်ဒီး အမံၤဒိၣ်ဝဲဒၣ်လၢအအိၣ်ဝဲဒၣ်ဒီး ပီၣ်လဲၣ်ကၢၢ်နံၤလၢအဃံလၤသ့ၣ်တဖၣ်, ကီၢ်သ့ၣ်လၢအဃံလၤသ့ၣ်တဖၣ်, resort လၢအကဲဝဲဒၣ် ကဆီအ resort မ့ၢ်ဂ့ၤ, ဒ်န့ၣ်အသိးအိၣ်စ့ၢ်ကီးဝဲဒၣ်ဒီး တၢ်မုာ်တၢ်ပျီၣ်တၢ်ကလုာ်ကလိၤ အကလုာ်ကလုာ်တဝဲလၢဘၣ်တၢ်လူၤဝဲဒၣ်နီၤ. အဃိန့ၣ် ဘၣ်တၢ်လဲၤဟးဝဲဒၣ်လၢထံကီၢ်ဝဲအံၤအါမးန့ၣ်လီၤ. ဒီးထံကီၢ်ဝဲအံၤန့ၣ်နီၤ ပမ့ၢ်ဘၣ်တဲန့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဒီးတၢ်မုာ်တၢ်ခုၣ်လီၤ. ဒီးတၢ်ဘံၣ်တၢ်ဘၢအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်ဒီးတၢ်လၢပှၤအၢပှၤသီန့ၣ်အိၣ်ဝဲဒၣ်လၢ တၢ်လီၢ်ကိးပူၤဒဲးလီၤ. လၢကီၢ်ကၠီၣ်တဲၣ်ဂ့ၤ လၢအမဲရကၤ လၢထံကီၢ်လၢအဂ့ၤဖဲလဲၣ်ဂ့ၤဒၣ်လဲာ်န့ၣ် ပှၤအၢပှၤသီအိၣ်ဝဲဒၣ်လီၤ. အဃိသတးန့ၣ် ပှၤလၢအအိၣ်လၢထံဂုၤကီၢ်ဂၤဒီးအလဲၤဟးဝဲဒၣ်ဒီးဘၣ်တၢ်မၤသံအီၤမ့ၢ်ဂ့ၤ, ဒီးအသံဝဲဒၣ်လၢတၢ်ဂ့ၢ်တၢ်ကျိၤ လၢပတသ့ၣ်ညါဘၣ်မ့ၢ်ဂ့ၤ ကဲထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤအိၣ်ဝဲဒၣ်. အဃိန့ၣ် ခဲအံၤကတဲပၠးဝဲဒၣ်သုတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ဒီးတချုးဒံးဆဲးတဲဒံးဘၣ်န့ၣ် နဒိကနၣ်ဝဲဒၣ် True Stories ဒ်သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢ The Karen Post YouTube channel ဝဲအံၤနီၤ. လၢ channel ဝဲအံၤန့ၣ် နကနၢ်ဟူဘၣ်ဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် တၢ်မၤသးနီၢ်ကီၢ်သ့ၣ်တဖၣ်လၢအမ့ၢ်တၢ်စံၣ်စိၤမ့ၢ်ဂ့ၤ, လၢအမ့ၢ်တၢ်မၤသးလၢအကဲထီၣ်တယံာ်တဘူမ့ၢ်ဂ့ၤ, တၢ်မူတၢ်ရၤသ့ၣ်တဖၣ်မ့ၢ်ဂ့ၤ, နကနၣ်ဝဲဒၣ်မုာ်အသိးန့ၣ် နသ့ၣ်ညါဘၣ်တၢ်အါထီၣ်စ့ၢ်ကီးနီၤ. မၤသးတခါဝဲအံၤန့ၣ် ကဲထီၣ်ဝဲဒၣ် လၢအပူၤကွံာ်သၢနွံအပူၤလီၤ. မ့ၢ်ဝဲဒၣ်ဖဲလၢလါ July 16သီဖဲန့ၣ်ဒၣ်ဝဲ လၢအမ့ၢ်ဒၣ်မုၢ်ခံနံၤဒၣ်ဝဲန့ၣ် ဟိတဲပှၤဘၣ်မူဘၣ်ဒါတဝဲန့ၣ် ကိးဝဲဒၣ် ပလဲၤတဝဲနီၤ တသူကလးတဝဲ ခီဖျိလၢအထံၣ်ဝဲဒၣ် ပှၤသံကၠိၣ်ဃုဂၤလၢ hotel တဖျၢၣ်အပူၤတဝဲဖဲန့ၣ် ဒီးပလဲၤဟဲတုၤဝဲဒၣ်တဘျီဃီဘျီဒ်န့ၣ် တၢ်ကစီၣ်ဝဲအံၤဟူထီၣ်သးလီၤဝဲဒၣ် ခီဖျိလၢ ပှၤအသံဃုဂၤဝဲအံၤန့ၣ် မ့ၢ်ဒၣ်ပှၤထံဂုၤကီၢ်ဂၤဖိန့ၣ်လီၤ. ဒီးတၢ်လၢကၠီၣ်တဲၣ်ကီၢ်ဝဲအံၤန့ၣ်နီၤ အဝဲသ့ၣ်ဘၣ်ပၢၤဃာ်ဝဲဒၣ် အထံကီၢ် အမံၤတဝဲ image တဝဲ အဂီၤတဝဲ ဒ်သိးသုတဟးဂီၤတဂ့ၤ, ဒ်သိးသုတဘၣ်ဒိဝဲဒၣ် tourism တဂ့ၤ အဝဲသ့ၣ်ဒိးသန့ၤထီၣ်အသးလၢကျိၣ်စ့လၢအဟဲနုာ်ဝဲဒၣ်လၢပှၤလဲၤဟးလၢအထံကီၢ်ဝဲန့ၣ်အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးပှၤသံဃုဂၤဝဲအံၤန့ၣ် မ့ၢ်ဝဲဒၣ် ပှၤ Vietnamese ဖိန့ၣ်လီၤ. ပှၤ Vietnam ဖိတဝဲ ဒီးလွံၢ်ဂၤန့ၣ် မ့ၢ်ဝဲဒၣ် ပှၤ Vietnam ထံဖိကီၢ်ဖိ, ဒီးမ့မ့ၢ်ဒၣ်အဝဲခံဂၤန့ၣ် မ့ၢ်ဝဲဒၣ် Vietnam ဘၣ်ဆၣ်ဒီး မ့ၢ်ဒၣ်အမဲရကၤ Vietnamese ပှၤအမဲရကၤ Vietnam ထံဖိကီၢ်ဖိလၢအအိၣ်ဝဲဒၣ်လၢအမဲရကၤန့ၣ်လီၤ. ဒီးပှၤလွံၢ်ဂၤ ခဲလၢာ်ခဲဆ့ဃုဂၤမ့ၢ်နီၤ, လွံၢ်ဂၤန့ၣ်အိၣ်ဟဲလၢ Vietnam ထံကီၢ်, ဒီးခံဂၤန့ၣ် အိၣ်ဟဲလၢအမဲရကၤ ဘၣ်ဆၣ်ဒီးပှၤဃုဂၤလၢာ်န့ၣ် မ့ၢ်ဒၣ် Vietnamese ကလုာ်ဒူၣ်ဒၣ်ဝဲ ဒီးတၢ်စံးဝဲဒၣ် ပှၤဃုဂၤဝဲအံၤန့ၣ် ဟဲအိၣ်ဝဲဒၣ်လၢ hotel တဖျၢၣ်ဝဲအံၤ လၢအဝဲဒၣ်လၢ Bangkok ဖဲန့ၣ်လၢအမ့ၢ်ဒၣ် Grand Hyatt Hotel ဒၣ်ဝဲ, ဒီး hotel ဝဲအံၤန့ၣ်မ့ၢ်ဒၣ် five stars နီၤ, hotel ဖးဒိၣ်ဒၣ်ဝဲ လၢအစံၣ်မံၣ်နီၤ luxury နီၤ အိၣ်ဝဲဒၣ်ဒီးစံၣ်မံၣ်အပတီၢ်ထီသ့ၣ်တဖၣ်, ဒီး ဟဲငါအိၣ်ဝဲဒၣ်န့ၣ် ငါအိၣ်ဝဲဒၣ်တဂၤတကဆူလီၤ. ဘၣ်ဆၣ်ဒီးတၢ်တနံၤလၢတၢ်ထံၣ်န့ၢ်ဝဲဒၣ်အဝဲသ့ၣ်န့ၣ် လၢအဝဲန့ၣ်ဒၢခါတဖျၢၣ်ဃီဒၣ်ဝဲ လၢ hotel တဖျၢၣ်ဃီဒၣ်ဝဲန့ၣ်လီၤ. ဒီး တၢ်စံးဝဲဒၣ်ပှၤဃုဂၤဝဲအံၤန့ၣ် book ဃာ်ဝဲဒၣ် hotel လၢ တချုးတၢ်ကဲထီၣ်ဒ်တနံၤဘၣ်န့ၣ်နီၤ အဝဲသ့ၣ်က check out ဝဲဒၣ် ဆူညါတနံၤဒ်န့ၣ်မ့ၢ်နီၤ. စံးတၢ်န့ၣ် Monday န့ၣ် အဝဲသ့ၣ်အိၣ်ဒံးဝဲဒၣ်လၢ hotel ဖဲန့ၣ်ဒီး Tuesday န့ၣ် က check out ဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီး Tuesday န့ၣ် တၢ်လဲၤထံၣ်န့ၢ်ဝဲဒၣ်အဝဲသ့ၣ်အသံစိၣ်ဒၣ်ဝဲ, ဒီးအကဲထီၣ်သးဒ်လဲၣ်နီၤ. တၢ်စံးဝဲဒၣ်လၢ Monday ကမ့ၢ်ဝဲဒၣ်လၢဟါလီၤခီဖဲန့ၣ်ဒၣ်ဝဲန့ၣ် အ order ဝဲဒၣ် room service နီၤ. စံးတၢ်န့ၣ် ပှၤကဟဲစိာ်န့ၢ်ဝဲဒၣ်တၢ်အီၣ်ဒၣ်ဝဲလၢ ဒၢးခါတဖျၢၣ်ဝဲန့ၣ်အပူၤဒၣ်ဝဲ, ဒီးတၢ်အီၣ်ဝဲန့ၣ် တၢ် order ဝဲဒၣ်ပှၤဃုဂၤအဂီၢ်ဒၣ်ဝဲ, ဒီး order စ့ၢ်ကီးဝဲဒၣ်လၢ်ဖးထံန့ၣ်လီၤ. ဒီးလၢကီၢ်မိၢ်ပှၢ် Asia ဒၣ်ဝဲန့ၣ် အါတက့ၢ်ပအီၣ်ဝဲဒၣ်လၢ်ဖးထံ မ့ၢ်ဒၣ်တၢ်ဆဲးတၢ်လၤတခါ, အဃိန့ၣ် order ဒၣ်လၢ်ဖးထံ ဒီးတၢ်စံးဝဲဒၣ်လၢ hotel ပှၤမၤတၢ်ဖိတဝဲန့ၣ် ကမၤန့ၢ်ဝဲဒၣ်လၢ်ဖးထံဘၣ်ဆၣ်ဒီးနီၤ ပှၤလၢအ order တၢ်တဂၤန့ၣ် အဝဲတအဲၣ်ဝဲဒၣ်ဘၣ် အဝဲဂ့ၢ်လိာ်ဝဲဒၣ် လၢပှၤ order တဂၤအမံၤမ့ၢ်ဒၣ် Sharon Chong နီၤ လၢအကဲဒၣ် Vietnamese မုၣ် လၢအသးနံၣ်အိၣ်ဝဲဒၣ် 56 နံၣ်လၢအမ့ၢ်ဒၣ် America citizen ဒၣ်ဝဲ အဝဲတတူၢ်လိာ်ဝဲဒၣ်ဘၣ် တအဲၣ်ဒိးဝဲဒၣ်လၢပှၤမၤန့ၢ်ဝဲဒၣ်လၢ်ဖးထံဘၣ် ကစၢ်ကမၤဝဲဒၣ်လီၤ. ဒီးပှၤလဲၤပာ်လီၤန့ၢ်ဝဲဒၣ်တၢ်အီၣ်ဝံၤဒီးပှၤမၤတၢ်ဖိတဝဲန့ၣ် ဟဲက့ၤဝဲဒၣ်လီၤ. ဒီးစးထီၣ်ဝဲန့ၣ်န့ၣ် တၢ်ကဲထီၣ်သးဆူညါဒ်လဲၣ်ဒ်ပှၤတသ့ၣ်ညါဘၣ်. ဘၣ်ဆၣ်ဒီးလီၢ်ခံတနံၤလၢအမ့ၢ်ဒၣ် Tuesday တဝဲန့ၣ် ပှၤမၤတၢ်ဖိတဝဲန့ၣ် လဲၤအိးထီၣ်ဝဲဒၣ် hotel ခါဝဲန့ၣ် ဒီးထံၣ်ဝဲဒၣ်လၢပှၤသံကၠိၣ်ဃုဂၤ သလၣ်လီၤသးလၢ hotel ဒီးခါဝဲန့ၣ်အပူၤ တနီၤန့ၣ်လၢလီၢ်မံ တနီၤန့ၣ်လၢတၢ်လုၢ်ထံလီၤ တနီၤန့ၣ်လၢဘျီၣ်ပူၤလၢတၢ်အီၣ်လီၢ်တဝဲ ဒီးညီနုၢ်န့ၣ် hotel လၢ five star hotel န့ၣ် အလီၤဂာ်ဒီးသု suite နီၤ ကိးဝဲဒၣ်ဒီးလီၢ်မံ ကိးဝဲဒၣ်ဒီးဒ်သိး living room တစဲးဖိတဝဲ ဒီးကအိၣ်ဝဲဒၣ်လၢတၢ်လုၢ်ထံလီၢ်ဒ်န့ၣ်မ့ၢ်နီၤ အဃိန့ၣ် တၢ်လီၢ်လဲၢ်ဝဲဒၣ်စဲးဖိဒီး ပှၤဃုဂၤန့ၣ် တၢ်စံးဝဲဒၣ်လၢနီၤ အသလၣ်လီၤဝဲဒၣ်သးလၢ အိၣ်လၢန့ၣ်တဂၤလၢအံၤတဂၤတဝဲနီၤ ဖဲန့ၣ်န့ၣ် hotel ပှၤမၤတၢ်ဖိကိးဝဲဒၣ်ပလံးတဘျီဃီဒီးပလံးဟဲတုၤဝဲဒၣ်နီၤ ဒီးအဝဲသ့ၣ် တြီဃာ်ဝဲဒၣ်တၢ်လီၢ်ဝဲန့ၣ် မ့ၢ်ဝံၤန့ၣ်နီၤ စံးဝဲဒၣ်လီၤတံၢ်လီၤဆဲးလီၤ. ဒီးတၢ်စံးဝဲဒၣ် တၢ်အီၣ်လၢအဝဲသ့ၣ်မၤလီၤဝဲန့ၣ်နီၤ တအီၣ်ဝဲဒၣ်နီတမီၤဒံးဘၣ် တၢ်အီၣ်တခါန့ၣ်ဘၣ် တအီၣ်နီတဂၤဒံးဘၣ်. ဒီးမ့မ့ၢ်ဒၣ်လၢလၢ်ဖးထံတခါန့ၣ်နီၤ ပှၤအီဝဲဒၣ်လံ လၢ်ဖးထံဃုခွါတဝဲန့ၣ် ဘၣ်တၢ်အီဝဲဒၣ်လံ ဒီးပလံးတဝဲန့ၣ်နီၤ အဝဲသ့ၣ် ဟံးန့ၢ်ဝဲဒၣ်လၢ်ဖးထံခွးတခါန့ၣ်နီၤ ဒီးတၢ်အီၣ်သ့ၣ်တဖၣ်မ့ၢ်ဂ့ၤဒီး စံးကွၢ်ဝဲဒၣ်ခဲလၢာ်ခဲဆ့နီၤ ဒီးပှၤဃုဂၤဝဲန့ၣ်အစိၤစ့ၢ်ကီးန့ၣ် ဘၣ်တၢ်ဆှၢဝဲဒၣ်လၢ တၢ်ဆါဟံၣ်ဖးဒိၣ်လၢပှၤစံးကွၢ်ဝဲဒၣ်ပှၤသံကၠိၣ်အလီၢ်တဝဲ ဒ်သိးပှၤကသ့ၣ်ညါဝဲဒၣ်လၢတၢ်မနုၤကဲထီၣ်သးလဲၣ် တၢ်မနုၤမၤသးလဲၣ် ပှၤကစံးကွၢ်ဝဲဒၣ် autopsy နီၤ ပှၤကခွဲးဒီးပှၤကစံးဝဲဒၣ်အဝဲသ့ၣ်ဒီး ဘၣ်တၢ်ဆှၢဝဲဒၣ်န့ၣ်လီၤ. ဒီးတၢ်စံးကွၢ်ဝဲဒၣ် ပှၤသံကၠိၣ်ဃုဂၤဝဲအံၤန့ၣ် အဆၢဖျါဝဲဒၣ်လၢ အအိၣ်ဝဲဒၣ်ဒီး cyanide န့ၣ်လီၤ. တၢ်လၢ cyanide န့ၣ် ကဲဝဲဒၣ် တၢ်စုၣ်တၢ်ပျၢ်တကလုာ်လၢ အတနၢဘၣ်အလွဲၢ်တအိၣ်ဘၣ် နမ့ၢ်ထၢနုာ်လၢတၢ်အီၣ်တၢ်အီအကျါပူၤန့ၣ်နီၤ အီၣ်ဝံၤအီၤဒ်န့ၣ်နီၤ အဝဲကမၤပတုာ်ဝဲဒၣ်နသးဖျၢၣ်သ့ၣ်တဖၣ်နီၤ မၤပတုာ် shut down ဝဲဒၣ်နမိၢ်ပှၢ်ဒ်န့ၣ်နီၤ အဃိန့ၣ်ပှၤသံဝဲဒၣ်လၢဒ်န့ၣ် ဒီးပှၤဃုဂၤလၢာ်န့ၣ် သံဝဲဒၣ်လၢ sorry ဒ်သိးလၢအဝဲန့ၣ်ကလံၤကျိၤတဲာ်မ့ၢ်နီၤ အဲၣ်ဒိးစံးတၢ်န့ၣ်နီၤ အသးဖျၢၣ်ပတုာ်တဝဲန့ၣ် ကလံၤကျိၤတဲာ်တဝဲဒီး တၢ်စံးဝဲဒၣ်လၢအမ့ၢ်ဝဲဒၣ်လၢတၢ်စုၣ်တခါအံၤနီၤ တၢ်စုၣ်တခါအံၤထီၣ်ဝဲဒၣ်အဃိ ဒီးပလံးတဝဲန့ၣ်နီၤ ဃိထံသ့ၣ်ညါဝဲဒၣ် တၢ်ဝဲအံၤန့ၣ် ကဲထီၣ်ဝဲဒၣ်သ့ဒ်လဲၣ် hotel တဖျၢၣ်အပူၤန့ၣ် အိၣ်ဝဲဒၣ်ဒီး camera တဝဲလၢဘျီၣ်ပူၤနီၤ camera CCTV ဝဲ အိၣ်ပှၤတထံၣ်လီၤပှၤလဲၤနုာ်လီၤဟးထီၣ်အဂၤဘၣ် အိၣ်ဒၣ်လီၤလၢ hotel ပှၤမၤတၢ်ဖိတဝဲလဲၤပာ်လီၤတၢ်အီၣ်ဝံၤဘျီဒ်န့ၣ် ဖဲန့ၣ်န့ၣ် ဝံၤလီၤပှၤလဲၤနုာ်ဟးထီၣ်တဝဲန့ၣ်တအိၣ်ဘၣ်နီၤ. အဃိန့ၣ်နီၤ တၢ်စံးဝဲဒၣ်ပှၤဃုဂၤလၢာ်ဝဲအံၤန့ၣ် အဘိၣ်လီၢ်ဘိၣ်ကျဲဝံၤဝဲဒၣ်လဲာ်လံနီၤ အ suitcase သ့ၣ်တဖၣ်န့ၣ် အိၣ်ဝဲဒၣ်လၢ hotel တဖျၢၣ်ဝဲန့ၣ်အပူၤတဝဲ ဃုဂၤလၢာ်အ suitcase တဝဲန့ၣ်နီၤ ပှၤတအိးထီၣ်ဘၣ်တဖီၣ်တထီဘိဘၣ်. အဃိန့ၣ် တမ့ၢ်ဝဲဒၣ် robbery ဒ်သိးတမ့ၢ်ဝဲဒၣ်ပှၤလဲၤတမျးဒီးပှၤမၤသံအီၤစ့ၢ်ကီးဘၣ်. ဘၣ်မနုၤအဃိလဲၣ် အတၢ်ဖိတၢ်လံၤလၢအလုၢ်အပှ့ၤဒိၣ်သ့ၣ်မ့ၢ်ဂ့ၤ အကျိၣ်စ့သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်ခဲလၢာ်ခဲဆ့လၢအလီၢ်အကျဲလီၤနီၤ. အဃိန့ၣ်နီၤ ပလံးတဝဲန့ၣ်နီၤ ဟ့ၣ်ဝဲဒၣ် theory လၢ ပှၤလၢအမၤသံတၢ်န့ၣ် ကဘၣ်မ့ၢ်ဝဲဒၣ်လၢပှၤဃုဂၤအကျါအံၤစ့ၢ်ကီး, ဒီးတၢ်ဂ့ၢ်တၢ်ကျိၤန့ၣ်နီၤ မ့ၢ်ဝဲဒၣ်မနုၤလဲၣ်န့ၣ် ပလံးတဝဲစုံစမ်းဝဲဒၣ်ဒီးထံၣ်န့ၢ်ဝဲဒၣ်နီၤ တၢ်လၢပှၤဃုဂၤဝဲအံၤန့ၣ် အနီၢ်ကီၢ်န့ၣ် အဝဲသ့ၣ်ကလဲၤထံၣ်လိာ်ဝဲဒၣ်သးလၢ ဂျပန်အကီၢ်တဝဲ ဘၣ်ဃးဝဲဒၣ်လၢ business တၢ်ဂ့ၢ်တၢ်ကျိၤတဝဲ, ဒီးတၢ်စံးဝဲဒၣ် Vietnamese American နီၤ စံးတၢ်န့ၣ် အမဲရကၤမုၣ်နီၤ လၢအကဲဝဲဒၣ် Vietnamese မုၣ်တဂၤလၢအမံၤမ့ၢ်ဒၣ် Sharon Chong လၢအအိၣ်ဝဲဒၣ်လၢ Oakland တဝဲန့ၣ် အဝဲမ့ၢ်ဒၣ် ပှၤတဂၤလၢနီၤ အဒ့ၣ်ကမၣ်အိၣ်ဝဲဒၣ်ပှၤသ့ၣ်တဖၣ်န့ၣ် အဒ့ၣ်ကမၣ်အိၣ်ဝဲဒၣ်ဒ်လဲၣ်နီၤ Sharon Chong 56 နံၣ်တဝဲန့ၣ်နီၤ recruit ဝဲဒၣ်ပှၤသ့ၣ်တဖၣ်နီၤ လၢကမၤဝဲဒၣ်စံးဝါယ့ ကအိးထီၣ်ဝဲဒၣ် တၢ်ဆါဟံၣ်လၢ ဂျပန်ထံကီၢ်တဝဲ, ဒီးတၢ်စံးဝဲဒၣ်န့ၣ်နီၤ ပှၤလၢအဝဲန့ၣ် အသံဝဲဒၣ်ခဲလၢာ်ခဲဆ့န့ၣ် ဃုဂၤမ့ၢ်ဧါနီၤ, ပာ်ဃုာ်ဒီး Sharon Chong ဒီးအဝဲန့ၣ်ပှၤအဂၤယဲၢ်ဂၤ, ဒီးမ့မ့ၢ်ဝဲဒၣ်လၢပှၤအဂၤယဲၢ်ဂၤအကျါန့ၣ် Tran Thi Phong န့ၣ် အသးနံၣ်ဝဲဒၣ် 37 နံၣ် အဝဲအီၤဒ်န့ၣ်ကဲဒၣ် makeup artist လီၤ. အကျိၣ်အစ့ဘျၢလီၤဃုာ်တပာ်ဃုာ်ဘၣ်နီၤ, ဘၣ်ဆၣ်ဒီးပှၤအဝဲခံဂၤတဝဲနီၤ လၢအမ့ၢ်ဝဲဒၣ်လၢ Nguyen Thanh Phau ဒီးအဝဲန့ၣ် Phan Hau Thai နီၤ, ဒၣ်ဝဲန့ၣ် အဝဲဟ့ၣ်လီၤဝဲဒၣ်ကျိၣ်စ့န့ၣ် ကအိၣ်ဝဲဒၣ်လၢ 2.800,000 ဘျဲၣ်, ပကတဲဘၣ်မးလၢဘူးထီၣ်ဝဲဒၣ်လၢစ့ dollar တဝဲန့ၣ် 300,000 တဝဲ လၢတၢ်ကသူၣ်ထီၣ်ဝဲဒၣ်တၢ်ဆါဟံၣ်လၢ Japan အထံကီၢ်တဝဲ, ဘၣ်ဆၣ်ဒီးနီၤ မ့ၢ်အဟ့ၣ်လီၤဝဲဒၣ်စ့ဝဲယံာ်ဝဲဆံးအါလဲၣ် ပတသ့ၣ်ညါဘၣ်, ဘၣ်ဆၣ်ဒီးတၢ်စံးဝဲဒၣ်လၢ အဝဲသ့ၣ်တထံၣ်ဝဲဒၣ်တၢ်ကဲထီၣ်လိၣ်ထီၣ်နီတမံၤဘၣ်. အဃိသတးန့ၣ် ဃ့က့ၤဝဲဒၣ်စ့သ့ၣ်တဖၣ်လၢ sharing နီၤ, အဝဲန့ၣ် တၢ်ပိာ်မုၣ်တဂၤအံၤအအိၣ်တဝဲနီၤ, လၢအကဲဝဲဒၣ် အမဲရကၤ Vietnamese မုၣ်နီၤ Sharon Chong တဝဲနီၤ, ဒီးအဝဲသ့ၣ်ဃ့က့ၤဝဲဒၣ်စ့, ဒီးတၢ်စံးဝဲဒၣ်နီၤ အဝဲသ့ၣ်လဲၤထံၣ်လိာ်သးဝဲအံၤန့ၣ် လီၤဂာ်လၢကရှဲဝဲဒၣ်တၢ်ဂ့ၢ်တၢ်ကျိၤနီၤ, မ့ၢ်ဘၣ်ဟ့ၣ်လီၤက့ၤစ့ အကရှဲတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်, ဒီးအဝဲသ့ၣ်ကလဲၤလၢ Japan ကီၢ်ခီၣ်ထံးန့ၣ် ဘၣ်ဆၣ်ဒီးခီဖျိလၢ Vietnamese ထံဖိကီၢ်ဖိတနီၤန့ၣ် အတၢ်ဂ့ၢ်ကီဝဲဒၣ်လၢကန့ၢ်ဘၣ်ဒၣ် visa လၢကလဲၤနုာ်လၢ Japan ကီၢ်အဃိန့ၣ် အဝဲသ့ၣ်ဆီတလဲက့ၤဒၣ်တၢ်လီၢ်လၢ Thailand တဝဲ လၢအမ့ၢ်ဝဲဒၣ်လၢ ယိၤကီၢ်တဝဲ လၢပှၤကိးဂၤဒဲးဟဲညီဝဲဒၣ်နီၤ, ဒီးအဝဲသ့ၣ်ဟဲထံၣ်လိာ်ဝဲဒၣ်အသးဖဲန့ၣ်လၢ Bangkok Grand Hyatt Hotel တဝဲဖဲန့ၣ်, ဒီး တၢ်ဝဲန့ၣ် အကတၢၢ်တနံၤလၢအဝဲသ့ၣ်ကဟးထီၣ်ဝဲဒၣ် မ့ၢ်အကလဲၤလၢဖဲလဲၣ် ကလဲၤလၢ Japan ကလဲၤဖဲလဲၣ်သ့ၣ်ညါဘၣ်နီၤ, အဝဲန့ၣ် suitcase သ့ၣ်တဖၣ်န့ၣ် ready ဝဲဒၣ်လၢာ်လံ, ဘၣ်ဆၣ်ဒီး order တၢ်အီၣ်ဝံၤဒီး ပှၤကိးဂၤဒဲးန့ၣ်နီၤ သံဝဲဒၣ်နီၤ, ဒီးပလံးတဝဲန့ၣ် ဟ့ၣ်ဝဲဒၣ် theory နီၤ, စံးတၢ်န့ၣ် တမ့ၢ်လၢပှၤထံၣ်နီတဂၤဘၣ်, တမ့ၢ်လၢပှၤသ့ၣ်ညါဘၣ်, ဘၣ်ဆၣ်ဒီးအဝဲသ့ၣ်ထိၣ်ဒွးကွၢ်ဝဲဒၣ်လၢ တၢ်အိၣ်သးဒီးတၢ်ကဲထီၣ်တၢ်မၤသးသ့ၣ်တဖၣ်ခဲလၢာ်အဖီခိၣ်ဒီးဟ့ၣ်ဝဲဒၣ် theory လၢ Sharon Chong တဝဲန့ၣ် အမ့ၢ်ဒၣ်ပှၤတဂၤလၢ ဖဲအံၤန့ၣ် အဘၣ်ဒ့ဘၣ်ကမၣ်အါဒီးဘၣ်သ့ၣ်သ့ၣ်န့ၣ် အဝဲကမၤသံဝဲဒၣ်ပှၤသ့ၣ်တဖၣ်န့ၣ်, ဒီးတၢ်စံးဝဲဒၣ်ဖဲလၢ အဝဲ order ဝဲဒၣ်တၢ်အီၣ် ပှၤဟဲဆှၢဝဲဒၣ်တၢ်အီၣ်အဆၢကတီၢ်န့ၣ် ပှၤအိၣ်ဝဲဒၣ်လၢ hotel ပူၤန့ၣ် အိၣ်ဝဲဒၣ်ဒီး Sharon Chong တဂၤလီၤ. ဒီးပှၤဂၤသ့ၣ်တဖၣ်ဟဲနုာ်ဝဲဒၣ်လၢခံ လဲၤတဲဝဲဒၣ်လၢ Sharon Chong တဝဲန့ၣ်နီၤ ဘုၣ်သံဝဲဒၣ်အသကိးအဂၤသ့ၣ်တဖၣ်လၢ cyanide နီၤ ကသံတၢ်စုၣ်တၢ်ပျၢ်ဝဲအံၤဒၣ်ဝဲ, မ့ၢ်ဝံၤအီၤဒ်န့ၣ် အကစၢ်စ့ၢ်ကီးန့ၣ်နီၤ ကအီစ့ၢ်ကီးဝဲဒၣ်တၢ်စုၣ်တခါအံၤလၢကဖၢနုာ်ဝဲဒၣ်လၢလၢ်ဖးထံခွါပူၤနီၤ, အဃိန့ၣ် ပှၤသ့ၣ်တဖၣ်န့ၣ် သံဝဲဒၣ်ဖဲန့ၣ် ခဲလၢာ်ခဲဆ့ ဒီးယထံၣ်ဝဲဒၣ်တၢ်ကစီၣ်ဝဲအံၤန့ၣ် တၢ်ပာ်ထီၣ်စ့ၢ်ကီးဝဲဒၣ်လၢ YouTube ပူၤဖဲန့ၣ်န့ၣ်နီၤ, ပှၤအါဂၤန့ၣ်တဲဝဲဒၣ်အါမံၤအါမျိုး, တနီၤန့ၣ်အီၤဒ်န့ၣ်တဲဝဲဒၣ်လၢနီၤ Sharon Chong န့ၣ် အမ့ၢ်ဝဲဒၣ် Buddha တဂၤဒီး တမ့ၢ်လၢ အမ့ၢ်ကမၤသံလီၤအသးဒၣ်လဲာ်န့ၣ် အကအီၣ်ဝဲဒၣ်တၢ်ဝံၤမး အကမၤသံလီၤသး, ဘၣ်မနုၤဃိလဲၣ် အဝဲသ့ၣ် Vietnamese အတၢ်လုၢ်တၢ်လၢ်အိၣ်ဝဲဒၣ်လၢအနာ်ဝဲဒၣ်လၢ နမ့ၢ်တအီၣ်တၢ်နီတမံၤဒီး နမ့ၢ်သံန့ၣ် နကကဲထီၣ်ဝဲဒၣ် တဲပြဲၣ်လီၤဒိ, ဒီးနကကဲဒၣ်တဲပြဲၣ်လၢအဟးဃိအီၣ်ဃာ်အီၣ်ဃုာ်အီၣ်တၢ်နီၤ. အဃိန့ၣ်တဲဒၣ် တမ့ၢ်လၢ Sharon Chong တဝဲန့ၣ် အမ့ၢ်အဲၣ်ဒိးမၤသံလီၤသးန့ၣ် တမ့ၢ်လၢအကဘုၣ်သံလီၤအသးဒီးတအီၣ်တၢ်နီတမံၤဘၣ်, ဘၣ်သ့ၣ်သ့ၣ်အကအီၣ်တၢ်တမံၤမံၤ ဘၣ်ဆၣ်ဒီး တၢ်အီၣ်ဝဲန့ၣ် အတအီၣ်ဝဲဘၣ်အဃိန့ၣ် အဝဲသ့ၣ်အဲၣ်ဒိးစံးဝဲဒၣ်လၢ တမ့ၢ်ဝဲဒၣ်လၢ Sharon Chong မၤသံပှၤသ့ၣ်တဖၣ်ဒီးဘုၣ်သံလီၤအသးဘၣ်, ဒီး ပှၤတနီၤဒ်န့ၣ် အဲၣ်ဒိးတဲဒၣ်လၢကမ့ၢ်ဝဲဒၣ်လၢတၢ်ဂ့ၢ်အဂၤနီၤ, ဒီးပှၤဟဲဘုၣ်သံအဝဲသ့ၣ်တဖၣ်ဒီး ပလံးမၤလီၤဘၢ ဒ်လဲၣ်ဂ့ၤသ့ၣ်န့ၣ်နီၤ, အဝဲန့ၣ် တၢ်အုၣ်ကီၤတအိၣ်ဝဲဒၣ်လီၤတံၢ်လီၤဆဲးဘၣ်, ဒီးပှၤအါဂၤတဲဝဲဒၣ်အါမံၤအါမျိုးနီၤ, ဘၣ်ဆၣ်ဒီး လီၤဂာ်အါတက့ၢ်ဝဲဒၣ်လၢ Sharon Chong ဝဲန့ၣ်နီၤ, တၢ်ကိၢ်တၢ်ဂီၤကအိၣ်ဝဲဒၣ်လၢဘၣ်ဟ့ၣ်က့ၤပှၤကျိၣ်စ့လၢစ့ dollar 300,000 ဝဲအံၤနီၤ, ဒီးမ့ၢ်ကဘုၣ်သံလိာ်ဝဲဒၣ်သးနီၤ, ကကဲထီၣ်ဝဲဒၣ်ဒ်န့ၣ်နီၤ, မ့ၢ်သုဆိကမိၣ်ဝဲဒၣ်ဒ်လဲၣ်မ့ၢ်နီၤ, တၢ်ကဲထီၣ်ဝဲန့ၣ် သုကွဲးဝဲဒၣ်လၢ comment ပူၤန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်မၤသးတၢတခါန့ၣ်လီၤ. တၢ်မၤသးခံခါတခါန့ၣ် ကဲထီၣ်ဝဲဒၣ်လၢလါမ့ၤ 2 သီ 2024 အပူၤ, ဘၣ်ဃးဝဲဒၣ်ဒီး South Korea ခွါတဂၤလၢအလဲၤဟးဝဲဒၣ်လၢကၠီၣ်တဲာ်ကီၢ်ဒၣ်ဝဲ, ဒီးဘၣ်တၢ်မၤသံဝဲဒၣ်ဆူမဲာ်ကဲၤမဲာ်အဂ့ၢ်န့ၣ်လီၤ. ဒီး Korea ခွါတဂၤအံၤန့ၣ် အဝဲအမံၤမ့ၢ်ဒၣ် Roy Young Chong ဒၣ်ဝဲ, အသးနံၣ်ဝဲဒၣ် 34 နံၣ်, အဝဲအမါမ့ၢ်စ့ၢ်ကီးဝဲဒၣ်ကၠီၣ်တဲာ်မုၣ်စ့ၢ်ကီးန့ၣ်လီၤ. အဝဲလဲၤနုာ်လီၤဝဲဒၣ်လၢကၠီၣ်တဲာ်ကီၢ်လၢလါအ့ဖြ့ၣ်သီ 30 ဒီးပာ်လီၤဝဲဒၣ်အသးလၢကအိၣ်ဝဲဒၣ်တုၤလၢ လါမ့ၤထီၣ် 13 သီဖဲန့ၣ်, ဒီးတၢ်စံးဝဲဒၣ်လၢလါမ့ၤထီၣ် 1 သီ လၢအဝဲန့ၣ်ဖးဖီမုၢ်သ့ၣ်န့ၣ် အဝဲလဲၤဟးဝဲဒၣ်လၢ night club ဒၣ်ဝဲလၢအအိၣ်ဝဲဒၣ်လၢ Royal City Avenue, RCA District ဖဲန့ၣ်, ဒီးအဝဲလဲၤဟးဝဲဒၣ်လၢ night club ဝံၤန့ၣ်နီၤ, တၢ်တဂီၤန့ၣ် တၢ်တဟါန့ၣ်နီၤ, အဝဲအမါတဲဝဲဒၣ်တဟဲက့ၤပၢၢ်ထီၣ်ဝဲဒၣ်ဘၣ်နီၤ, ဒီး အမါတဝဲန့ၣ်နီၤ ကိးဝဲဒၣ်ပလံးဒီး report ထီၣ်ဝဲဒၣ်လၢအဝၤတဝဲန့ၣ် ဟးလီၤမၢ်ဝဲဒၣ်န့ၣ်လီၤ. ဒီးပလံးတဝဲန့ၣ် စးထီၣ် investigate ဝဲဒၣ် ခီဖျိလၢ Ryan Choi ဝဲန့ၣ် မ့ၢ်ဝဲဒၣ် foreigner နီၤ, ထံဂုၤကီၢ်ဂၤဖိန့ၣ် မ့ၢ်ဒၣ်တၢ်ရ့ဒိၣ်ဒိၣ်မးနီၤ, ကၠီၣ်တဲၣ်ကီၢ်ဒံးမ့ၢ်ဝဲဒၣ် tourist ထံကီၢ်အသိးန့ၣ်နီၤ, တၢ်ဂ့ၢ်ဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်လၢအဘၣ်ဒိဝဲဒၣ်ထံကီၢ်သ့အဃိန့ၣ် ပလံးတဝဲန့ၣ် ဃုဝဲဒၣ်တဘျီဃီန့ၣ်လီၤ. ဒီးတၢ်စံးဝဲဒၣ် ဖဲလၢပလံးဃုဝဲဒၣ်တၢ် permit တဝဲန့ၣ်နီၤ ကမ့ၢ်ဝဲဒၣ်ဖဲလၢ လါမ့ၤ 7 သီတဝဲဖဲန့ၣ်န့ၣ် Roy အမိၢ်တဝဲန့ၣ် ဒိးန့ၢ်ဘၣ်ဝဲဒၣ် phone နီၤ, call နီၤ, ပှၤကိးဝဲဒၣ် phone, ဒီးပှၤကိးဝဲဒၣ် phone န့ၣ် phone နီၣ်ဂံၢ်ဝဲန့ၣ် တသ့ၣ်ညါဝဲဒၣ်ဘၣ်, ဒီးပှၤကိး phone တဂၤန့ၣ် တသ့ၣ်ညါစ့ၢ်ကီးဝဲဒၣ်ဘၣ်, ဒီးပှၤကိး phone တဂၤန့ၣ် တဲဝဲဒၣ်အီၤလၢ ပဖီၣ်န့ၢ်ဝဲဒၣ်နဖိခွါ ဒီးခဲအံၤန့ၣ် ပဒုးအီဝဲဒၣ်အတၢ်မူၤတၢ်ဘှီးအဃိန့ၣ် နမ့ၢ်တအဲၣ်ဒိးလၢပမၤသံအီၤဘၣ်န့ၣ် နကဘၣ်ဆှၢလီၤန့ၢ်ဝဲဒၣ်ပှၤ စ့ယိၤနီၤ, စ့ယိၤန့ၣ်ဘၣ်န့ၣ် သၢကကွဲၢ်နီၤ, 3 million, အဝဲန့ၣ်ကမ့ၢ်ဝဲဒၣ်လၢစ့ dollar တကလီၢ်န့ၣ်လီၤ. ဒီးဖဲန့ၣ်န့ၣ် Roy အမိၢ်တဝဲန့ၣ်နီၤ ဖုသံပျီၢ်သံဒီးဘၣ်ယိၣ်ဘၣ်ဘှီတၢ်အဃိန့ၣ် အဝဲဆဲးကျၢဝဲဒၣ် South Korea Embassy အမီၤသီရူလၢအအိၣ်ဝဲဒၣ်လၢ Bangkok ဖဲန့ၣ်တဝဲတဘျီဃီ, ဒီး South Korea Embassy တဝဲန့ၣ်နီၤ ဒုးသ့ၣ်ညါဝဲဒၣ် ကၠီၣ်တဲၣ်ကီၢ်ပှၤဘၣ်မူဘၣ်ဒါတဝဲတဘျီဃီအဃိသတးန့ၣ်နီၤ ကၠီၣ်တဲၣ်ကီၢ်ပှၤဘၣ်မူဘၣ်ဒါတဝဲန့ၣ်နီၤ တၢ်ကစီၣ်ဝဲအံၤန့ၣ် ခီဖျိလၢဒိၣ်ထီၣ်ဝဲဒၣ်လံအဃိန့ၣ် တုၤဒၣ်လဲာ်လၢကိတိာ်ခိၣ်ကျၢၢ်တဝဲန့ၣ် ဟ့ၣ်လီၤဝဲဒၣ် တၢ်ကလုၢ်လၢပလံးသ့ၣ်တဖၣ်န့ၣ် ကဘၣ် investigate ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. ဒီးဖဲလၢပလံး investigate ဝဲန့ၣ်နီၤ အဝဲသ့ၣ်စးထီၣ်ဝဲဒၣ်လၢ night club လၢ Roy လဲၤဝဲဒၣ်အလီၢ်တဝဲ, ဖဲန့ၣ်န့ၣ် အဝဲသ့ၣ်ကွၢ်ဝဲဒၣ် CCTV နီၤ camera တဝဲ, ဒီးထံၣ်ဝဲဒၣ်လၢနီၤ မ့ၢ်ဝဲဒၣ်ဖဲလၢ ဂီၤခီ 2 နၣ်ရံၣ်ဖဲန့ၣ်တဝဲန့ၣ် Roy တဝဲန့ၣ် ဟးထီၣ်ဝဲဒၣ်လၢ night club ဖဲန့ၣ်, ဒီးအဝဲန့ၣ်ဃုာ်ဝဲဒၣ်ဒီးပှၤပိာ်ခွါအဂၤခံဂၤတဝဲ, ဒီးပှၤခံဂၤန့ၣ်နီၤ လီၤဂာ်လၢက့ၤမူၤဝဲဒၣ် Roy တဝဲလၢ ကါတခိၣ်လၢအမ့ၢ်ဝဲဒၣ် Honda Civic အယီၢ်ဃာ်တဝဲ, ဒီးက့ၤမူၤဝဲဒၣ်စံးတၢ်န့ၣ် က့ၤဖီၣ်ဝဲဒၣ်စုဒီးက့ၤဆှၢဃီၤဝဲဒၣ်, ခီဖျိလၢလီၤဂာ်ဝဲဒၣ်လၢ Roy တဝဲန့ၣ် အမူၤဝဲဒၣ်သံကၢ်န့ၣ်အဃိန့ၣ်လီၤ. ဒီးဖဲန့ၣ်န့ၣ် သိလ့ၣ်တခိၣ်န့ၣ်နီၤ ဟးထီၣ်ဝဲဒၣ်နီၤ လၢ 2 နၣ်ရံၣ်ဘျဲၣ်ဘျဲၣ်နီၤ ဖးဖီမုၢ်ဖဲန့ၣ်, ဒီးသိလ့ၣ်တခိၣ်န့ၣ်နီၤ လဲၤဝဲဒၣ်လၢ Pattaya နီၤ တၢ်လီၢ်တကပၤဖဲန့ၣ်ဒၣ်ဝဲနီၤ, ဒီးအဝဲန့ၣ်မ့ၢ်ဒၣ်တၢ်လီၢ်လၢပလံးထံၣ်ဝဲဒၣ်နီၤ အဆိကတၢၢ်လၢ Roy တဝဲန့ၣ် ဟးလီၤမၢ်ဝဲဒၣ်တၢ်လီၢ်န့ၣ်လီၤ. ဒီးတၢ်စံးဝဲဒၣ်လၢ ပလံးဃုဝဲဒၣ် လူၤပိာ်ဝဲဒၣ်ကါတခိၣ်ဒီးကွၢ်ဝဲဒၣ် CCTV လၢတၢ်လီၢ်သ့ၣ်တဖၣ်န့ၣ်ဒီး ဝ့ၢ်အဘူးတၢ်လီၢ်တဖၣ်န့ၣ် ခဲလၢာ်ခဲဆ့, ဒီးတုၤလၢလါမ့ၤ 4 သီဖဲန့ၣ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ်လၢ ပှၤခံဂၤလၢအက့ၤကိးဝဲဒၣ် Roy တဝဲန့ၣ်နီၤ check in ဝဲဒၣ်လၢ hotel တဖျၢၣ်နီၤ လၢအအိၣ်ဘူးဝဲဒၣ်လၢ Pattaya Reservoir ဖဲန့ၣ်ဒၣ်ဝဲန့ၣ်လီၤ. ဒီးဖဲန့ၣ်န့ၣ်နီၤ CCTV ပာ်ဖျါထီၣ်ဝဲဒၣ်နီၤ hotel အ camera ပာ်ဖျါထီၣ်ဝဲဒၣ်လၢနီၤ ပှၤခံဂၤတဝဲနီၤ ဒီးဃုဝဲဒၣ်ဒီးအသကိးတဂၤ သၢဂၤခဲလၢာ် နီၢ်ကီၢ်န့ၣ်သၢဂၤ လဲၤပှ့ၤဝဲဒၣ် တၢ်ဒၢသူသူနီၤ barrel သူသူနီၤ နနီၣ်ဘၣ်ဒံးထံဒၢဖးဒိၣ်သူသူလၢပအိၣ်လၢဒဲကဝီၤပှၤဟ့ၣ်လီၤပှၤနီၤ အဝဲန့ၣ်ကိးထံဒၢကန့ၣ် စးမၠိသ့ၣ်ဖးဒိၣ်နီၤ လဲၤပှ့ၤဒၣ်တဖျၢၣ် မ့ၢ်န့ၣ်ပှ့ၤဒၣ် plastic ဒၢသ့ၣ်ထံးသ့ၣ်ဒၣ်ဝဲ ဒီးမ့ၢ်ဝံၤန့ၣ်နီၤ hotel အ camera ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အဝဲသ့ၣ်အိၣ်ဝဲဒၣ်ဒီး pickup truck နီၤ စံးတၢ်န့ၣ် truck တခိၣ်ဒၣ်ဝဲ ဒီး truck တခိၣ်န့ၣ် ကးဘၢဝဲဒၣ်အီၤလၢ တၢ်ကးဘၢအဖးသူနီၤ တၢ်လၤဘၤအဖးသူဒ်န့ၣ်နီၤ ဒီးလၢအဝဲန့ၣ် ဟါလီၤခီ 9 နၣ်ရံၣ်တဝဲန့ၣ်နီၤ ကါတခိၣ်န့ၣ်နီၤ ဟးထီၣ်ဝဲဒၣ်လၢ hotel ဖဲ နၣ်ရံၣ်ဝံၤအလီၢ်ခံန့ၣ် ကါ truck တခိၣ်န့ၣ် ဟဲက့ၤနုာ်ကဒါက့ၤဝဲဒၣ်လၢ အဝဲန့ၣ် hotel တၢ်လီၢ်ဖဲန့ၣ်ဒီး ကါတခိၣ်ဝဲန့ၣ်နီၤ တဘျီညါအံၤတကၢၢ်ဘၢလီၤဝဲဒၣ်အခိၣ်ဘၣ်နီၤ တမၤဘံၣ်မၤဘၢလီၤဝဲဒၣ်ဘၣ်. ဒီးတုၤဝဲဒၣ်လၢလါမ့ၤ 11 သီဖဲန့ၣ်ဒၣ်ဝဲန့ၣ် ပှၤဘၣ်မူဘၣ်ဒါဒီးပလံးသ့ၣ်တဖၣ်န့ၣ် မၤန့ၢ်ဝဲဒၣ် ပှၤယူၤထံနီၤ လၢ professional ဒၣ်ဝဲ ဒီးလဲၤယူၤဝဲဒၣ် မၢဝဲဒၣ်ယူၤလီၤဃုဝဲဒၣ်တၢ်လၢ Mae Pring Reservoir ဖဲန့ၣ်ဒၣ်ဝဲ လၢအအိၣ်ဘူးဝဲဒၣ်ဒီး Pattaya ဖဲန့ၣ် ဒီးပှၤယူၤထံတဝဲန့ၣ် ထံၣ်န့ၢ်ဝဲဒၣ် barrel နီၤ plastic ထံဒၢဖးသူတခါန့ၣ် ဒီးတၢ်စံးဝဲဒၣ်နီၤ လၢထံဒၢဝဲန့ၣ်န့ၣ်နီၤ ဘၣ်တၢ်ထၢနုာ်ဝဲဒၣ်ဒီး ဘၣ်တၢ်မၤဃၢဝဲဒၣ်အီၤဒီး concrete နီၤ ဒ်သိးအိၣ်ခဲသ့ၣ်တဖၣ်နီၤ, ဒီးအဝဲသ့ၣ်ဟဲက့ၤစိာ်ထီၣ်ဝဲဒၣ်ထံဒၢတဖျၢၣ်န့ၣ် ဒီးအိးထီၣ်ဝဲဒၣ်နီၤ တဘျီဃီန့ၣ်နီၤ နၢဘၣ်ဝဲဒၣ်တၢ်နၢအုၣ်မး ဒီးလၢအကိာ်ပူၤန့ၣ်နီၤ အိၣ်ဝဲဒၣ်လၢပှၤပိာ်ခွါမိၢ်ပှၢ်တဂၤန့ၣ်လီၤ. ဒီးပှၤတဂၤအံၤန့ၣ်သံဝဲဒၣ်နီၤ, ဒီးအဝဲသ့ၣ်စံးကွၢ်ဒၣ်ဒီးထံၣ်ဝဲဒၣ်လၢနီၤ ဘၣ်တၢ်ဒီၣ်တဲာ်ဝဲဒၣ်နီၤ အစုမုၢ်စုနၢနီၤ အဘိတထံလၢာ်ခဲလၢာ်ခဲဆ့တဝဲ, ဒီးပလံးတဝဲန့ၣ် တဲဒၣ်လၢကမ့ၢ်ဝဲဒၣ်လၢပှၤမၤသံတၢ်တဝဲန့ၣ် ဒီၣ်တဲာ်ကွံာ်ဝဲဒၣ် Royce အစုနၢသ့ၣ်တဖၣ် ဒ်သိးပှၤဃုဝဲဒၣ် အဝဲန့ၣ် အ fingerprint နီၤ အစုမုၢ်ကျၢၢ်လၢပှ့ၤယၤတဝဲန့ၣ် သုတဘၣ်ဝဲဒၣ်တဂ့ၤအဂီၢ်, ဘၣ်ဆၣ်ဒီးပလံးတဝဲန့ၣ် ခးတယာ်ဝဲဒၣ်လၢတၢ်ဝဲအံၤန့ၣ် ကဘၣ်မ့ၢ်ဝဲဒၣ် Royce န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်န့ၣ်နီၤ ဒ်သိးကလီၤတံၢ်လီၤဆဲးအဂီၢ်န့ၣ် မၤန့ၢ်ဝဲဒၣ် DNA နီၤ စံးကွၢ်ဝဲဒၣ်ပှၤတဂၤဝဲအံၤ DNA ဒီးထိၣ်သတြီၤဝဲဒၣ်ဒီးအပၢ်ဒီးအဒီပုၢ်ဝဲၢ်မုၣ်အ DNA တဝဲ, ဒီးလၢခံန့ၣ် ပလံးန့ၢ်ဘၣ်က့ၤဝဲဒၣ်တၢ်ဆၢလၢအ DNA တဝဲန့ၣ် match ဝဲဒၣ်နီၤ စံးတၢ်န့ၣ် အမ့ၢ်ဝဲဒၣ် Royce န့ၣ်လီၤနီၤ. ဒီးတၢ်စံးဝဲဒၣ်နီၤ ပလံးတဝဲခဲအံၤန့ၣ် အဝဲသ့ၣ်သ့ၣ်ညါဝဲဒၣ် ပှၤလၢအမၤသံတၢ်သၢဂၤလၢာ်တဝဲဒီးပလံးလူၤဝဲဒၣ်န့ၣ်လီၤ. ဒီးပှၤမၤသံတၢ်သၢဂၤဝဲအံၤန့ၣ် ဟးစံၣ်ထီၣ်ဝဲဒၣ်တဂၤတပူၤတဂၤတပူၤန့ၣ်လီၤ. တၢ်စံးဝဲဒၣ်လၢနီၤ Li Ran တဝဲ အမံၤမ့ၢ်ဒၣ် Li Ran, Li Yongjing ဒီး Ken Yong Wang နီၤ သၢဂၤတဝဲနီၤ အဝဲသ့ၣ်ဟးစံၣ်ထီၣ်ဝဲဒၣ်ဒီး အဝဲန့ၣ် Li Ran တဝဲန့ၣ်နီၤ ဘၣ်တၢ်ဖီၣ်န့ၢ်က့ၤဝဲဒၣ်အီၤလၢ South Korea နီၤ ဝ့ၢ်တဖျၢၣ်တဝဲလၢလါမ့ၤ 12 သီဖဲန့ၣ်, ဒီးမ့မ့ၢ်ဒၣ်လၢ Li Yongjing န့ၣ် အဝဲလဲၤစံၣ်န့ၢ်ဝဲဒၣ်လၢ Cambodia ထံကီၢ်နီၤ လၢတၢ်စံးဝဲဒၣ်နီၤ Cambodia အထံကီၢ် ပှၤဘၣ်မူဘၣ်ဒါတဝဲန့ၣ် ခိရံယါပလံးဒီး ကၠီၣ်တဲၣ်ကီၢ်ပလံးတဝဲန့ၣ် ဆဲးကျၢဒုးသ့ၣ်ညါဝဲသ့ၣ် ဒီးဘၣ်တၢ်လူၤဝဲဒၣ် Li Yongjing တဝဲ, ဒီးလၢလါမ့ၤ 14 သီန့ၣ် ဘၣ်တၢ်ဖီၣ်န့ၢ်ဝဲဒၣ် Li Yongjing လၢ Phnom Penh ဝ့ၢ်တဝဲဖဲန့ၣ်ဒီး Phnom Penh န့ၣ်မ့ၢ်ဝဲဒၣ် Cambodia အဝ့ၢ်ခိၣ်တဝဲ, ဒီးမ့မ့ၢ်ဝဲဒၣ်လၢ Kim Yong Wang ဒ်န့ၣ် စံၣ်န့ၢ်ဝဲဒၣ်လၢကီၢ်ပယီၤပူၤတဝဲ, ဒီးကီၢ်ပယီၤပူၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒီးခဲအံၤန့ၣ်နီၤ တၢ်သိၣ်တၢ်သီသ့ၣ်တဖၣ်န့ၣ် ပြံပြါအသးအဃိန့ၣ် တၢ်စံးဝဲဒၣ် Li Yongjing တဝဲန့ၣ် အိၣ်ခူသူၣ်ဝဲဒၣ်လၢကီၢ်ပယီၤပူၤဒီး တၢ်တဖီၣ်န့ၢ်ဒံးဝဲဒၣ်အီၤဘၣ်နီၤ. အဃိသတးန့ၣ်နီၤ ပှၤသၢဂၤဝဲအံၤန့ၣ် Royce တဝဲန့ၣ် လဲၤသ့ၣ်ညါဝဲဒၣ်အီၤဒ်လဲၣ်ဒီးတၢ်ကဲထီၣ်သးဒ်လဲၣ်နီၤ. တၢ်စံးဝဲဒၣ်လၢ Royce တဝဲန့ၣ် တသ့ၣ်ညါဝဲဒၣ်ပှၤသၢဂၤအံၤလၢအပူၤကွံာ်ဘၣ်. စံးတၢ်န့ၣ် လၢအဝဲဟဲဟးကသုးဝဲဒၣ်ဖဲန့ၣ်လၢ ကၠီၣ်တဲၣ်ကီၢ်အဆၢကတီၢ်ဒီး ကတိၤကိးလိာ်ဝဲဒၣ်သး ဒီးကသ့ၣ်ညါဝဲဒၣ်ပှၤသၢဂၤဝဲန့ၣ်, ဒီးပှၤသၢဂၤန့ၣ် မ့ၢ်စ့ၢ်ကီးဝဲဒၣ် ခိရံယါနီၤ, ပှၤခိရံယါဖိသ့ၣ်တဖၣ်လီၤ. ဒီးတၢ်ကဟဲစိာ်ထီၣ်ဝဲဒၣ်လၢကၠီၣ်တဲၣ်ကီၢ်ဘျီဒီး တၢ်ကစံၣ်ညီၣ်ဝဲဒၣ်အဝဲသ့ၣ် ခဲအံၤန့ၣ် ဘၣ်တၢ်ကတဲာ်ကတီၤဝဲဒၣ်နီၤ, တၢ်က indict ဝဲဒၣ်အီၤ. ဒီးတၢ်ဘၣ်မနုၤဃိလၢပှၤသၢဂၤအံၤန့ၣ် မၤသံဝဲဒၣ် Royce လဲၣ်န့ၣ် တၢ်တသ့ၣ်ညါဝဲဒၣ် အ motive နီၤ, စံးတၢ်န့ၣ် တၢ်ဂ့ၢ်တၢ်ကျိၤလၢ ဘၣ်မနုၤဃိအသးအိၣ်မၤသံဝဲဒၣ်လဲၣ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ် တၢ်ခးသံယၤလၢကဘၣ်ပၣ်ဃုာ်ဝဲဒၣ် တၢ်မူၤတၢ်ဘှီးနီၤ, ဒီးအဝဲသ့ၣ် သးလီဝဲဒၣ်ကျိၣ်စ့ဒ်န့ၣ်နီၤ. အဃိသတးန့ၣ် အနီၢ်ကီၢ်န့ၣ် အဝဲသ့ၣ်မၤသံဝဲဒၣ် Royce တဝဲလၢ အက့ၤဖီၣ်ဝဲဒၣ်နီၤ တၢတသီဝဲန့ၣ်ဝံၤနီၤ မၤသံဝဲဒၣ်နီၤ, ဒုးအီဝဲဒၣ်တၢ်မူၤတၢ်ဘှီးဝံၤန့ၣ်န့ၣ် ဖဲလၢ Royce တဝဲန့ၣ် နီၣ်ထီၣ်ဝဲဒၣ်သးန့ၣ် အဝဲသ့ၣ်မၤသံဝဲဒၣ်အီၤလီၤ. ဘၣ်ဆၣ်ဒီးနီၤ လၢနွံသီသီမးန့ၣ် အဝဲသ့ၣ်ကိးဝဲဒၣ် phone လၢ Royce အမိၢ်ဒီးဃ့ဝဲဒၣ်ကျိၣ်စ့နီၤ. အဃိသတးန့ၣ်နီၤ တၢ်ဂ့ၢ်ဝဲန့ၣ် ကဲထီၣ်ဝဲဒၣ်လၢကၠီၣ်တဲၣ်ကီၢ်အဃိန့ၣ် နမ့ၢ်ဟးဝဲဒၣ်လၢကၠီၣ်တဲၣ်ကီၢ်န့ၣ်မ့ၢ်နီၤ တၢ်လီၢ်တၢ်ကျဲလၢနတသ့ၣ်ညါသ့ၣ်တဖၣ်န့ၣ် တဘၣ်ဟးတဂ့ၤ, ဒီးပှၤလၢနတသ့ၣ်ညါသ့ၣ်တဖၣ်န့ၣ် တဘၣ်နာ်ကြီတဂ့ၤနီၤ. တၢ်လၢပှၤသးကံၢ်ပူၤန့ၣ် တၢ်အၢတၢ်သီအိၣ်ဝဲဒၣ်အဃိန့ၣ် ပဘၣ်ပလီၢ်သးန့ၣ်လီၤ. နဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤစ့ၢ်ကီးဒၣ် comment ဒီး subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်. ခဲမုၢ်ဆ့ၣ်န့ၣ် ယကဆဲးတဲပၠးအါထီၣ်သုစ့ၢ်ကီးလၢ tourist လၢအလဲၤသံဝဲဒၣ်လၢကၠီၣ်တဲၣ်ကီၢ်အဂ့ၢ်န့ၣ်လီၤ. တၢ်ဘျုးကိးဂၤဒဲး.